ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤနၢၤပှၤလၢတၢ်ထီကတၢၢ်လၢတနံၤလီၤ. ပဃ့တၢ်ဆၢက့ၤ, ကစၢ်စံးထီၣ်ပတြၢၤယွၤတက့ၢ် ဒီးကယဲၢ်ကဝီၤယပှၤစံးထီၣ်ပတြၢၤဒံးစီဆှံတက့ၢ်. ကစၢ်စံးထီၣ်ပတြၢၤယွၤတက့ၢ် ဒီးတၢ်မၤဂ့ၤတဖၣ်န့ၣ် မ်နစုတစးက့ၤနီၢ်နီၢ်တမံၤတဂ့ၤ. ပၢ်စံးဘျုးယွၤ တဂီၤညါအံၤ တုၤဒုးယွၤကကိးဒိၣ်မး လၢစံးန့ၣ် တၢ်ကတီၢ် တၢ်ဆိၣ်ဂ့ၤလၢပဂီၢ် ဒိၣ်ဒိၣ်အါလီၤ. တဂီၤညါအံၤ ကစၢ်န့ၣ်ကဒုးပှၤလၢပှၤမိၢ်စ့တဖၣ်အကျါ ပဃုစ့ၢ်လီၤထီၣ် ဒီးပမၤန့ၢ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤ ပှၤထီၣ်လၢတၢ်ဘူၣ်လီၤဘါလီၤ ဒ်ဆၢပကန့ၢ်ဘူၣ်ထီၣ်ဘါထီၣ် ရ့လိာ်မုာ်လိာ်စးဒီးနၤ တၢ်ကစၢ်ဟဲလီၤဒီးပှၤ ဒီးတိစၢၤမၤစၢၤလီၤက့ၤတက့ၢ်. တဂီၤညါပစံးဘျုးက့ၤနၤ လၢပတၢ်အိၣ်မူပူၤ ပဆီတၢ်တဂီၤညါ ပဃ့လၢကစၢ်ယွၤကဟဲလီၤ ဒိလီၤဂာ်လီၤဘၣ်ပှၤလၢပတၢ်အိၣ်မူပူၤ ပဆီတၢ်တဂီၤညါ ဒီးဝဲအါဒံအါဂၤလၢဃ့ဘၣ်တၢ်ဆၢကတီၢ် အဂ့ၤလၢကန့ၢ် ရ့လိာ်မုာ်စးဒီးနၤ လၢတၢ်ကနၣ်စ့ၢ်ကီးယွၤနကလုၢ်ကထါ ဒီးဘါထုကဖၣ်ဒီးနၤ တၢ်စံးဘျုးစံးထီၣ်ပတြၢၤနၤ တၢ်ဆိၣ်ဂ့ၤဒီးတဂီၤညါ ဃ့လၢကစၢ်ယွၤနကဟဲလီၤ ပစိၤကတိစၢၤမၤစၢၤဒီးပစံးဘျုးဘၣ်က့ၤ ဂ့ၤဘၣ်က့ၤ ပှၤကိးနီၢ်ဂၤဒဲး ဒီးပှၤအါဂၤတဂီၤညါ ဃုစ့ၢ်လီၤထီၣ်ဝဲ တၢ်အိၣ်မူပူၤ ဘၣ်ကွၢ်ဆၢၣ်မဲာ်စ့ၢ်ကီး တၢ်ကီတၢ်ခဲ တၢ်ဘၣ်ကိၢ်ဘၣ်ဂီၤ တၢ်ဘၣ်ယိၣ်ဆၢကိး မ့ၢ်ထီၣ်လၢတမံၤတဂၤဂ့ၤ ကန့ၢ်မုၢ်နံၤလၢမုၢ်ကတၢၢ် ဒီးဂ့ၤကတၢၢ်လၢပန့ၢ်ရ့လိာ်မုာ်စးဒီးနၤ တၢ်ဆၢဟဲလီၤဒီး ဆိၣ်ဂ့ၤပှၤတဂီၤညါ ယွၤစံးမုၢ်စီဆှံ ယွၤကၠိကမီၤ ကဟဲလၢပစိၤက ဆိၣ်ဂ့ၤပှၤစးညီပျၢ်စ့ၢ်ကီး ပတၢ်ဂံၢ်စၢ်ဘါစၢ်ရီဒီးပှၤစ့ၢ်တဖၣ်ခဲလၢာ် ကကဲတုၤပှၤတဂီၤညါ ပဃ့တၢ်ခီဖျိစံးဆူခရံာ်ပှၤကညီလၢမူခိၣ် အၤမ့ၣ်. ဂီၤလၢအဂ့ၤ စံးယွၤဘျုးဖှိၣ်တဖၣ်တဂီၤညါနီၤ စံးဘျုးယွၤဘျုးဖှိၣ်လၢပခရံာ်ဒီမုၢ်နံၤလၢအဂ့ၤဘၣ်န့ၣ်လီၤ. တဂီၤညါပသးခုသူၣ်ဒိၣ်မုၢ်ဘၣ်နီၤ ကစၢ်ယွၤမူဖိခွါ ယွၤခ့ယွၤပှၤကိးဂၤဒဲး လၢတဂီၤညါလၢပဃုစ့ၢ်လီၤထီၣ် က့န့ၣ်စ့ၢ်ကီးတၢ်ဆၢကတီၢ်ဂ့ၤဝဲအံၤ လၢတၢ်ဘူၣ်စ့ၢ်ကီးဘါစ့ၢ်ကီးယွၤအဂီၢ်န့ၣ်လီၤ. တဂီၤညါပကဟ့ၣ်လၤကပီၤစ့ၢ်ကီးကစၢ်ယွၤ ဆၢဝံၤလၢ 369, 369 န့ၣ် တဲဒၣ်လၢ ဆၢဘူး ယဆၢန့ၢ်ဘၣ်တမံၤ ယဆၢဘူးဒီးယွၤ, ထီဘိအိၣ်လၢအထံးတဘျီတဟးထီၣ်ဘၣ်, တနံၤတစု ယအိၣ်မုာ်မုာ် ဒီးစံးပတြၢၤယ့ၣ်ၡူးအဘျုး. 369 ပမ့ၢ်ထံၣ်ပဆၢစ့ၢ်ကီးကိးကဲလဲၣ်. ယဆၢန့ၢ်ဘၣ်တမံၤ, ယကအိၣ်ဘူးဒီးယွၤ, ထီဘိအိၣ်လၢအထံး, တဘျီတဟးထီၣ်ဘၣ်, တုၤလၢတစုယအိၣ်မုာ်မုာ်, တုၤလၢတစုယအိၣ်မုာ်မုာ်, ဒီးစံးပတြၢၤယ့ၣ်ၡူးအဘျုး. ဟီၣ်ခိၣ်တၢ်ဘျုးတၢ်ဖှိၣ်, ယဆၢအါအါတစ့ၢ်, အိၣ်ဒီးပစိၤတကၢၢ်, မၤဂ့ၤ ပှၤတဒ့, ဘၣ်ဆၣ်တၢ်မုာ်ဘၣ်ဃးဒီးယွၤ, ဘၣ်ဆၣ်တၢ်မုာ်ဘၣ်ဃးဒီးယွၤ, ပဆၢန့ၢ်ဘၣ်ဒ်ယ့ၣ်ဒ်အါ. စးလၢယမါယသး, ဒီးပဘၣ်ယၤထီဘိ, ဒီးမၢယကဲနတၢ်, ဒီးကဲလီၤထူလီၤယိာ်, ဟီၣ်ခိၣ်မ့ၢ်ဂ့ၤ, မူခိၣ်မ့ၢ်ဂ့ၤ, ဟီၣ်ခိၣ်မ့ၢ်ဂ့ၤ, မူခိၣ်မ့ၢ်ဂ့ၤ, ဒုးအိၣ်ယၤလၢနထံတက့ၢ်. အၤမ့ၣ်. မုၢ်လၢစံးဘျုးနီၤ, ဆၢအိၣ်ဘှံးဒီးယွၤ တဂီၤညါ ပကအိးထီၣ်ကစၢ်ကျၢၢ်ကထါလံာ်စီဆှံ လၢပကမၤလိစ့ၢ်ကီးညါနီၤ, ယူဒၤနီၤ, လံာ်စီဆှံယူဒၤ အဆၢဒိၣ် 1 အဆၢဖိ 17, အဆၢဖိ 17 တုၤလၢ 25, လံာ်ယူဒၤ အဆၢဒိၣ် 1 အဆၢဖိ 17 တုၤလၢ 25. မ့မ့ၢ်ပှၤလၢတၢ်အဲၣ်အီၤစုဝဲၤစ့ၢ်ဧၢ, ဆ့ၣ်နီၤထီၣ်က့ၤ တၢ်ကတိၤလၢပကစၢ်ယ့ၣ်ၡူးခရံာ် အတၢ်မၢဖိစံးပာ်ဝဲန့ၣ်တက့ၢ်. စံးဘၣ်စုလၢပှၤဒုးဒွဲၣ်တၢ်လၢအကလဲၤဒ်တၢ်တယူးတယီၣ်ဘၣ်ယွၤအတၢ်ကလုာ်ကလိၤအစိန့ၣ် ကအိၣ်ဝဲလၢအဆၢကတီၢ်ကတၢၢ်န့ၣ်လီၤ. ပှၤတဖၣ်န့ၣ် မ့ၢ်ပှၤလၢအမၤလီၤမုၢ်လီၤဖးတၢ်, ပှၤဘၣ်ဃးဒီးနီၢ်ခိ, ပှၤတအိၣ်ဘၣ်ဒီးဆူးစါဘၣ်. မ့မ့ၢ်ပှၤလၢအအဲၣ်တၢ်အဲၣ်အီၤစ့ၢ်ဧၢ, စူၢ်လီၤစူၢ်တၢ်အိၣ်မူလၢတၢ်စူၢ်တၢ်နာ် စီဆှံကတၢၢ်အဖီခိၣ် ဒီးဘါထုကဖၣ်တၢ် လၢသးစီဆှံအပူၤ စးတၢ်ဒီးဟံးဃာ် ဆူစးလၢယွၤတၢ်အဲၣ်တၢ်ကွံအပူၤ, ဒီးတမုၢ်လၢ်လၢ ကစၢ်ယ့ၣ်ၡူးခရံာ်အတၢ်ဆါကညီၤတုၤတၢ်မူအထူအယိာ်တက့ၢ်. ပှၤတနီၤနီၤလၢအစးဒ့ၣ်ဒီးဝဲန့ၣ် ဆါကညီၤအီၤတက့ၢ်. ဒီးပှၤတနီၤနီၤထုးထီၣ်က့ၤအီၤလၢမ့ၣ်အူအပူၤ, စးတၢ်ဒီးအုၣ်က့ၤခီၣ်က့ၤအီၤတက့ၢ်. ဒီးပှၤတနီၤနီၤဆါကညီၤအီၤ အိၣ်ဒီးတၢ်ပျံၤတၢ်ဖုး, ဒီးစးဟ့တၢ်အကူအသိး ဒၣ်လဲာ်လၢ အစံၣ်စိၤမီၢ်ကျၢ်လၢတၢ်ဖံးတၢ်ညၣ်န့ၣ်တက့ၢ်. ပှၤကွၢ်စုစ့ၣ်ဒ်စိၤစုာ်စုတလီၢ်ဃံၤတဂ့ၤ, ဒီးပာ်စုလၢအလၤကပီၤ အမဲာ်ညါတအိၣ်ဘၣ်ဒီးမဲာ်ဆူးမဲာ်ဂီၤဘၣ်လၢ တၢ်စူၢ်ခုသးခုဒိၣ်ဒိၣ်ကလဲာ်အပူၤ, ယွၤတဂၤဃီ, ပှၤအုၣ်က့ၤခီၣ်က့ၤပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်, တၢ်လၤတၢ်ကပီၤ, တၢ်ကဟုကညီၢ်, တၢ်ဂံၢ်ဆူၣ်ဘါဆူၣ်, တၢ်စိကမီၤ, မ်အအိၣ်လၢအလိၤလၢအစိၤစိၤ, အလိၤလၢတၢ် တၢ်စိၤအခီၣ်ထံး, ဒီးခဲကနံၣ်အံၤ, ဒီးကယဲၢ်တၢ်စိၤစိၤဃၣ်ဃၣ်ခဲလၢာ်တက့ၢ်. အၤမ့ၣ်. พระวจนะคำของพระเจ้านะครับ ที่เราศึกษาร่วมกันในเช้าวันนี้นะครับ ขอบคุณพระธรรมยูดาห์นะครับ บทที่ 1 ข้อที่ 17 นะครับ ถึงข้อที่ 25 นะครับ ผมไม่อ่านนะครับ ภาษาไทย พี่น้องอ่านเอาเองนะครับ တဂီၤညါအံၤ ပကမၤလိစ့ၢ်ကီးယွၤကလုၢ်ကထါနီၤ, တဂီၤညါန့ၣ် တၢ်ဂ့ၢ်မိၢ်ပှၢ် ပကတဲလၢ တၢ်အိၣ်မူလၢတၢ်ဆိကတၢၢ်, တၢ်အိၣ်မူလၢဆိကတၢၢ်, ยุคสุดท้ายนะครับ การดำเนินชีวิตในยุคสุดท้าย တဂီၤညါန့ၣ် ကၠီယၤကိာ် ကွဲးလံာ်တဘ့ၣ်ညါ, ကွဲးဆူပှၤခရံာ်ဖိ ကိးဂၤဒဲးအဂီၢ်လီၤ. ကၠီယၤကိာ်န့ၣ် အဒီပုၢ်ဝဲၢ်ဒီး ကမ့ၢ်ယ့ၣ်ၡူးစီၤယူဒၤ, စီၤယူဒၤန့ၣ် ဒီပုၢ်ဝဲၢ်ဒီး စီၤယၤကိာ်န့ၣ်, စီၤယၤကိာ်ဒီပုၢ်ဝဲၢ်ဒီးကစၢ်ယ့ၣ်ၡူးခရံာ်န့ၣ်, လၢအကါန့ၣ်စီၤယူဒၤတဂၤလၢ အမ့ၢ်ကစၢ်ယ့ၣ်ၡူးခရံာ်အဒီပုၢ်ဝဲၢ်. အဃိန့ၣ် တၢ်ပၢၢ်ရၢတထီဘၣ်, ဘၣ်ဆၣ်ဒီး အကဲတၢ်ပၢၢ်ရၢတဘ့ၣ်လၢအဒုးပလီၢ် ပှၤခရံာ်ဖိတၢ်အိၣ်မူပူၤလၢ ဝ့ၢ်အဘျၣ် စရၣ်ဘျၣ်, ပှၤလၢကစိာ်လိလိာ်မူလိာ်မၤတၢ်ရး လၢ ကၠိလၢကတၢၢ်န့ၣ်, ဘၣ်ဆၣ်ဒီး မ်ကစၢ်ယွၤမုၣ်ပိာ်ခွါသ့ၣ်တဖၣ်န့ၣ် အိၣ်မူတဲဒၣ် အိၣ်မူဒီးဒုးတၢ် ทำหน้าที่ต่อสู้ความจริงเพื่อพระเจ้า အိၣ်မူဒီးမၤတၢ်ဂ့ၤဂ့ၤဘၣ်ဘၣ်လၢယွၤကထံၣ်မဲာ်ညါဒီး ဖးဆူၣ်ဖးဆါမုၢ်နီၢ် လၢကၠိကတၢၢ်, တၢ်ကမၤသးအါမံၤလီၤနီၤ. အဃိတဂီၤညါန့ၣ် ပမ့ၢ်ကွၢ်က့ၤတၢ်အိၣ်သးတနံၤညါန့ၣ် မ့ၢ် ဘူးထီၣ်ဒိၣ်မး, အဂ့ၢ်ဒ်ပကွၢ်တနံၤညါအံၤ တၢ်အိၣ်အါမံၤနီၤ လၢမၤတံာ်တာ်ခရံာ်ဖိခွါသ့ၣ်တဖၣ် တနီၤနီၤလီၤစၢ်ဒိၣ်မးနီၤ လၢတၢ်စူၢ်တၢ်နာ်အပူၤ, လီၤစၢ်ဒိၣ်မးလၢတၢ်အဲၣ်ထူအဲၣ်ယွၤ, တနီၤလီၤစၢ်ဒိၣ်မးလၢ တၢ်အါမံၤဖီခိၣ်နီၤ. မဟါလီၤခီ ယလဲၤတဲစ့ၢ်ကီးဒီးမုၢ်ဂၤတဂၤ တဲဝဲခဲဘျီန့ၣ်ဒုး အါတက့ၢ်လၢတၢ်အိၣ်ဖှိၣ်ပူၤန့ၣ် လီၤစၢ်ဒိၣ်မး, လီၤစၢ်လီၤ. ခဲန့ၣ် ပှၤလဲၤတီၤလၢပှၤတဲဒ်န့ၣ် လီၤစၢ်, ပှၤခရံာ်ဖိအကျါန့ၣ် လီၤဂာ်မ့ၢ်ဒုး လၢသူၣ်လၢသးန့ၣ်ဒုး တမ့ၢ်ခဲလၢာ်ဘၣ်မး, တနီၤနီၤတဆိဒိၣ်မး, ပူၤဂၤပူၤဂၤလၢဖးစၢ်လီၤတၢ်မူ ဒီနံၤဒီနံၤတလဲၤဘါယွၤလၢၤဘၣ်အိၣ်, အဃိန့ၣ် ဘၣ်မတၤလၢတၢ်မၤသးန့ၣ် ခီညီကဲ ကၠိတကၠိလၢ ဘၣ်ဒုးတၢ်, ကၠိတကၠိလၢဘၣ်ကျဲးစၢးအိၣ်မူလၢအဂ့ၤကတၢၢ်လီၤ. အဃိတဂီၤညါန့ၣ် ကၠီယူဒၤတဲဝဲဒၣ် ဒ်သိးဒီးပကအိၣ်မူ ပခီဖျိကစ့လၢကၠိကတၢၢ်ဝဲန့ၣ် တၢ်တခါန့ၣ်န့ၣ် တဲဒၣ် ပဘၣ်ကဲထီၣ်ပှၤလၢ เสริมสร้าง ကၠိတဲဒၣ် เสริมสร้างกันและกัน အဃိန့ၣ် ပကဲထီၣ်ပှၤလၢဒုးဆူၣ်ထီၣ်လီၤဂံၢ်ဘါ, ပှၤလၢ အဆၢဖိ 26 နီၤ ပဖးမခီန့ၣ်တဲဒၣ် တမ့ၢ်ဆၢဖိ 26 ဆၢဖိ 20, မ့မ့ၢ်ပှၤလၢတၢ်အီၤစ့ၢ်ဧၢ, စူၢ်လီၤ စူၢ်သးလၢ တၢ်နာ်ပူၤ, စူၢ်လီၤစူၢ်သးလၢတၢ်နာ်ပူၤ, တၢ်အိၣ်မူလၢကၠိကတၢၢ်န့ၣ် မ့ၢ်တၢ်တခါလၢပကဘၣ် စူၢ်လီၤ ပတၢ်စူၢ်တၢ်နာ်လၢယွၤအပူၤ ကျၢၤကျၢၤမးမးလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအစူၢ်က့ၤနာ်က့ၤသး မ့ၢ်တဟးဂီၤဘၣ်န့ၣ် ကန့ၢ်ဘၣ်တၢ်မူထူယိာ်. အဃိတဂီၤညါအံၤန့ၣ် တၢ်စူၢ်တၢ်နာ်ကဲတၢ်လိၣ်ဒိၣ်မး, ပဖီကစၢ်ယွၤအခံန့ၣ် မၤတဂီၤခံမၤလိလၢဖုကၠီၤဘြၤဟၣ်, ဖုကၠီၤဘြၤဟၣ်ဖီယွၤအခံ အတၢ်အိၣ်မူလၢအကဲထီၣ်လၢယွၤခီၣ်ထံးမဲာ်ညါန့ၣ် မ့ၢ်ဒၣ်တၢ်စူၢ်တၢ်နာ်န့ၣ်လီၤ. အဃိတဂီၤညါန့ၣ် အလိၣ်ဒိၣ်ကတၢၢ်လၢ ပဘၣ်စူၢ်လီၤပတၢ်နာ်လၢယွၤအပူၤန့ၣ် ဂ့ၤဂ့ၤဘၣ်ဘၣ်. စူၢ်လီၤတၢ်အိၣ်မူဒ်သိးဒီး စ့ၣ်လၢထံနထံန့ၣ် တၢ်စူၢ်တၢ်နာ်န့ၣ် အဂံၢ်စဲၤလီၤလၢထံနထံ အီၣ်တၢ်အီတၢ်ဒီး နဂံၢ်နဘါကအိၣ်လၢ တနံၤတနံၤအဂီၢ်. နတၢ်စူၢ်တၢ်နာ်မ့ၢ်အိၣ် အဃိန့ၣ်နဂံၢ်နဘါအိၣ်, နတၢ်စူၢ်တၢ်နာ်မ့ၢ်ဂ့ၤ နဂံၢ်နဘါဂ့ၤ လၢသူၣ်လၢသးတၢ်အိၣ်မူ. အၤမ့ၣ်. အဃိတဂီၤညါန့ၣ် လိၣ်ဒိၣ်ဒိၣ်မးလီၤ. တၢ်စူၢ်တၢ်နာ်အံၤ လိၣ်ဒိၣ်ဒိၣ်မးလီၤ. လၢကၠိကတၢၢ် ပှၤအါဂၤ ကစၢ်ယ့ၣ်ၡူးခရံာ်ကစၢ်ဟးဂီၤလၢသးဃိ ဒီးပှၤအါဂၤကညိကွံာ်သး, ပှၤအါဂၤကလဲၤသဒၣ်ကွံာ်သး, ဘၣ်မတၤလၢ လဲၤသဒၣ်ညိကွံာ်လီၤ မ့ၢ်လၢတၢ်စူၢ်တၢ်နာ်လီၤစၢ်လီၤဘဲ, မ့ၢ်လၢပှၤတစူၢ်တၢ်နာ်ဂ့ၤသ့ၣ်တဖၣ်န့ၣ် တမ့ၢ်တၢ်ကီတၢ်ခဲဘၣ်. အဃိတဂီၤညါန့ၣ် မ်ပစူၢ်လီၤတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤ လၢယွၤအပူၤ อย่างมั่นคง นะครับ ဂၢၢ်ကျၢၤ ဒီးတသးဒ့ဒီးလၢယွၤအပူၤဘၣ်. အၤမ့ၣ်. အန့ၣ်ကဲတၢ်လၢကဒိၣ်ဒိၣ်မးလၢကၠိကတၢၢ်ဝဲန့ၣ် ဒီပုၢ်ဝဲၢ် စူၢ်လီၤတၢ်စူၢ်တၢ်နာ်လၢယွၤအပူၤ. လၢကၠီက့ၤန့ၣ်ဒၣ် ယွၤန့ၣ် မ့ၢ်ယွၤတဂၤလၢ အလၢပှဲၤခဲလၢာ်လီၤ. အဃိန့ၣ် ဟီၣ်ခိၣ်ချၢဃံန့ၣ် မုၢ်တနံၤန့ၣ် နနါန့ၣ်ပှၤတသ့နီတဂၤဘၣ်, အိၣ်က့ၤတဂၤကစၢ်ယွၤန့ၣ်လီၤ. လၢနနါန့ၣ်ကသ့န့ၣ်လီၤ. အန့ၣ်မ့ၢ်တၢ်ဂ့ၢ်တၢတမံၤ ဒီးခံမံၤတမံၤန့ၣ်န့ၣ် စီၤယူဒၤတဲဝဲဘၣ်ဃးဒီး တၢ်ထုကဖၣ်, တၢ်ထုကဖၣ်, ကၠိကတၢၢ်န့ၣ် တၢ်လၢကဟံးဃာ်ဖီၣ်ကျၢၤပတၢ်အိၣ်မူပူၤဂ့ၤကတၢၢ်ဝဲဒၣ် တၢ်ထုကဖၣ်လီၤ. ယလဲၤတုၤလၢဒီး ကစၢ်ယွၤအခ့အပှၤတဂၤမၤစၢၤကီး, တဲဒၣ်စးတၢ်အိၣ်မူန့ၣ် စီၤနံၤ စးဝဲစးက့ဘၣ်ထုကဖၣ်က့ၤတၢ်လီၤ. စးက့ဘၣ်ထုကဖၣ် စးက့စးပာ်အိၣ် ကီမၤနံၤတဖၣ်န့ၣ် စးမူလၢတၢ်ထုကဖၣ်လီၤ. အဃိန့ၣ်ယတဲမ့ၢ်ညါ, မ့ၢ်တၢ်မ့ၢ်တၢ်တီ, ပှၤခရံာ်ဖိမ့ၢ်မူလၢတၢ်ထုကဖၣ်န့ၣ် အဂံၢ်ဘါအိၣ်. အဃိတဂီၤညါန့ၣ်န့ၣ် တၢ်လၢကၠိကတၢၢ်န့ၣ် ဘၣ်ကွၢ်ဆၢၣ်မဲာ်တၢ်အါမံၤ တၢ်လၢ ပကကြီဆၢန့ၢ်, ပကကြီဆၢစ့ၢ်န့ၢ်ဝဲဒၣ် တၢ်ထုကဖၣ် တၢ်ဒီးကစၢ်ယွၤ, စံးဘျုးယွၤကိးမုၢ်နံၤဒဲး လၢပတၢ်အိၣ်မူပူၤခီဖျိလၢယွၤစံးဆၢပတၢ်ထုကဖၣ်. အန့ၣ်ကစၢ်ယွၤန့ၣ် စံးဆၢပတၢ်ထုကဖၣ်ကိးမုၢ်နံၤလီၤ. လၢနဃ့တၢ်န့ၣ် ဘၣ်ဆၣ်လၢကစံးဆၢဝဲဒ်လဲၣ်ဒ်လဲၣ်န့ၣ် အိၣ်လၢယွၤအတၢ် အတၢ်ဘၣ်သးလၢပတၢ်အိၣ်မူပူၤ, တဘျီန့ၣ် ပဃ့တၢ်ဒိး, နဃ့တၢ်ဒိးကယွၤကွၢ်ဝဲသ့ၣ်ညါဝဲက့ၤ, နဃ့တၢ်ဒိးန့ၢ်ဘၣ်တၢ်ဒိးဝဲန့ၣ် နတၢ်အိၣ်မူကမၤသးဒ်လဲၣ်, ကယွၤသ့ၣ်ညါဝဲ. တဘျီပဃ့တၢ်ကီတၢ်ခဲဒိၣ်မး, နဃ့တၢ်လၢယွၤကီကီခဲခဲ, ကယွၤသ့ၣ်ညါဝဲလၢနတၢ်အိၣ်မူပူၤ. အဃိတဂီၤညါ ပသ့ၣ်ညါလၢတၢ်ထုကဖၣ်ကိးဘျီဒဲးန့ၣ် ကယွၤအိၣ်ဒီးပှၤ ပကဒိကတၢၢ်တဂီၤညါ ဘါထုကဖၣ်ဒ်သိးဒီးပကခီဖျိ တၢ်အိၣ်မူလၢကၠိကတၢၢ်စ့ၢ်, ပကအိၣ်ဒီးဂံၢ်ဒီးဘါ, ပ ကအိၣ်ဒီးတၢ်ဖးဆူၣ်ဖးဆါ တုၤလီၤထီၣ်ဘးလၢကၠိၤကတၢၢ်ဝဲ, ခီဖျိလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်န့ၣ် ကဲတၢ်စိတၢ်ကမီၤ လၢနကအီထီၣ် တၢ်ဂံၢ်တၢ်ဘါဟဲလၢယွၤအအိၣ်စ့, တၢ်ထုကဖၣ်န့ၣ်မ့ၢ်တၢ်စိတၢ်ကမီၤလၢနကမၤနၢၤ ဟီၣ်ခိၣ်တၢ်ကီတၢ်ခဲစ့, တၢ်ထုကဖၣ်မ့ၢ် တၢ်ဂံၢ်တၢ်ဘါလၢနကလဲၤတၢ်ဒီးကစၢ်ယွၤန့ၣ်, ခီဖျိတၢ်ထုကဖၣ်အဃိန့ၣ် မ်နၤဒီးပှၤသ့ၣ်တဖၣ် မၤမူမၤနီၢ် လၢကစၢ်ယွၤခီဖျိတၢ်ထုကဖၣ် အစံးအစၢ် အဃိန့ၣ်တနံၤအံၤ ပတဲထီဘိလီၤ. တၢ်ထုကဖၣ်န့ၣ် ကဲပှၤခရံာ်ဖိအမူဒါ တလိၣ်လၢပတဲအါဘၣ်, ပသ့ၣ်ညါကဒါဃီဘၣ်ဆၣ် တၢ်ထုကဖၣ်န့ၣ် ဘၣ်ဘါထုကဖၣ်လၢသူၣ်လၢသး, ဘါထုကဖၣ်လၢတၢ်စူၢ်တၢ်နာ်, ဘါထုကဖၣ်လၢတၢ် သးစၢၢ်ဆၢဒီးကစၢ်ယွၤတဲာ်တဲာ်န့ၣ် အဘျုးအဖှိၣ်ကိးဝဲလၢပဂီၢ်န့ၣ်လီၤ. ကၠိၤကတၢၢ် ကဲထီၣ်ပှၤလၢဘါထုကဖၣ်တၢ် မူဆံးမူနီၢ် မၤမူမၤနီၢ်လၢတၢ်ထုကဖၣ် လၢကထံၣ်ဘၣ်ယွၤတၢ်ဆိၣ်ဂ့ၤလီၤ. အၤမ့ၣ်. အံၤန့ၣ်ကၠီယူဒၤစံးဆၢလီၤပခံ ဒီးတၢ်သၢမံၤတမံၤလၢ ကၠီယူဒၤတဲဝဲဒၣ်န့ၣ် တၢ်သၢမံၤတမံၤန့ၣ် တဲဘၣ်ဃးဒီး တၢ်အဲၣ်ကစၢ်ယွၤ အဆၢဖိ 21 န့ၣ် တဲလၢ အဆၢဖိ 21 န့ၣ် တဲဝဲဒၣ်လၢ ဟံးဃာ်ဆူၣ်သးလၢ ယွၤတၢ်အဲၣ်တၢ်ကွံအပူၤ, ယွၤတၢ်အဲၣ်တၢ်ကွံအပူၤ. ဟံးဃာ် ယွၤတၢ်အဲၣ် လၢပတၢ်အိၣ်မူပူၤ, လၢကၠီတဲန့ၣ် တဲဝဲဒၣ် ဆၢဖိ 20 จงรักษาตัวไว้ด้วยความรักของพระเจ้า ขณะที่ท่านรอคอย တနံၤအံၤ တၢ်အဲၣ်တၢ်ကွံ ကဲတၢ်လိၣ်ဒိၣ်မး ကစၢ်ယွၤမၤလိာ်ပှၤအံၣ်စရ့လးဖိခဲအံၤခဲအံၤ လၢနဘၣ်အဲၣ်ယွၤနကစၢ်, အဲၣ်ပှၤဂုၤပှၤဂၤ, ကစၢ်ယ့ၣ်ၡူးခရံာ်တၢ်မၤလိဒိၣ်ကတၢၢ်လၢအကျါန့ၣ်မ့ၢ်ဒၣ် တၢ်အဲၣ်ယွၤ ဒီးအဲၣ်ပှၤဂုၤပှၤဂၤ, ဒီးကၠီယိၤဟၣ် တဲဝဲဒၣ် တၢ်အဲၣ်ပုၢ်အဲၣ်ဝဲၢ် တၢ်အဲၣ်လိာ်သးကဲတၢ်လိၣ်ဒိၣ်, ကၠိကတၢၢ်န့ၣ် ပဘၣ်ဟံးဃာ် တၢ်အဲၣ် တၢ်ကွံ, ဘၣ်ဘျီပတဲလၢ တၢ်လၢတၢ်အဲၣ်တၢ်ကွံန့ၣ် ပတဲအညီဒိၣ်မး, ဘၣ်ဆၣ်ဒီး ပအိၣ်မူအကီတဘျီတခီၣ် ယတဲထီဘိလီၤ. တၢ်လၢ တမံၤဂ့ၤတမံၤဂ့ၤမး, နမ့ၢ်တကးထီၣ်မၤဘၣ်န့ၣ် နတထံၣ်ဘၣ်ဘျုးဖှိၣ်ဘၣ်. ဘၣ်မတၤလၢနတဲတၢ်အဲၣ်တၢ်ကွံမၤကီလဲၣ် တဘျီပတမၤ, ဘၣ်ဘျီပတဲလၢတၢ်အဲၣ်တၢ်ကွံ ပဃုကီလဲၣ် ဘၣ်ဘျီနတဃုန့ၣ်ဒၣ်. အဃိန့ၣ်တနံၤအံၤန့ၣ် နထိၣ်ကွၢ်လၢတၢ်အိၣ်မူပူၤညါ, ဘၣ်မတၤလၢ ပအဲၣ်ယွၤတကဲဘၣ် ခီဖျိမတၤလီၤ. ပအဲၣ်ယွၤတစ့ဘၣ် အခီဖျိမတၤလီၤ. တနံၤအံၤကးထီၣ်စ့ဒၣ်, ကးထီၣ်စ့, တဂီၤညါ နကအဲၣ်ယွၤခီဖျိလၢ နကမၤယွၤတၢ်, တနံၤအံၤကးထီၣ်စ့, နကအဲၣ်ယွၤခီဖျိလၢနကမၤလၤကပီၤကစၢ်ယွၤလၢနတၢ်အိၣ်ဒီးနၤသ့ၣ်တဖၣ် ကးထီၣ်စ့, ကးထီၣ်လၢတၢ်ဆၢကတီၢ်ဆံးဆံးဖိ, ကးထီၣ်လၢတၢ်ဆၢကတီၢ်လၢအညီညီဖိ, မုၢ်တနံၤနကမၤတၢ်လၢအဒိၣ်စ့, အၤမ့ၣ်. အန့ၣ်ကဲတၢ်လၢအလိၣ်ဒိၣ်, တၢ်ကိးပတဲတနံၤ မၤတစ့ဘၣ် မၤတစ့ နတမၤနီတဘျီဒီး စ့နီၢ်ကီၢ်, ဘျီတုၤလီၤလၢဒူၣ်ဖိထၢဖိပူၤက့, တဘျီပတဲ ပနၢ်တပၢၢ်လီၤစၢ်ဘၣ်, လၢဒူၣ်ဖိထၢဖိပူၤတဲဒၣ်နၢ်တပၢၢ်လီၤစၢ်ဘၣ်, တၢ်နတကးထီၣ်န့ၣ် နၢ်တကးထီၣ်ဆိလၢနၤန့ၣ် ကးထီၣ်ဆိလၢကစၢ်န့ၣ်, ဘၣ်မတၤလၢနအိၣ်လၢဒူၣ်ဖိထၢဖိန့ၣ် ပနၢ်တပၢၢ်နၤဘၣ်လီၤ. နကွၢ်လီၤနသးဘျီဘျီက့, ဘၣ်န့ၣ် အါတက့ၢ်လၢပအိၣ်ဒီမိၢ်ဝါန့ၣ် ပကိးလၢ ပမၤတၢ်ဝဲလၢပကစၢ်သးတဖၣ် ပတပီၢ်ဆီၣ်လီၤသးဘၣ်တဘျီန့ၣ် ပအဲၣ်ဒိးမၤနၢၤမၤပဲာ်လီၤသးလၢ ပတၢ်အိၣ်စ့ၢ်ကီးအပူၤ, အဃိန့ၣ် အါဘျီန့ၣ် တၢ်အဲၣ်တၢ်ကွံအိၣ်ဖျါထီၣ်တစဲးဘၣ်. အဃိတဂီၤညါန့ၣ် ပဘၣ်ဟံးဃာ် ယွၤတၢ်အဲၣ်, ဟီၣ်ခိၣ်တၢ်အဲၣ်ဒီးယွၤတၢ်အဲၣ်တဒ်သိးဘၣ်. မ့မ့ၢ်ယွၤတၢ်အဲၣ်န့ၣ် ဟ့ၣ်လီၤခဲလၢာ်လီၤ. မ့မ့ၢ်ယွၤတၢ်အဲၣ်န့ၣ် ဟ့ၣ်မၤလၢာ်လၢာ်ဆ့ဆ့လီၤ. မ့မ့ၢ်ယွၤတၢ်အဲၣ်န့ၣ် တလီၤကီက့ၤနီတမံၤဘၣ် ယွၤတၢ်အဲၣ်. ပှၤလၢပတၢ်အဲၣ်လၢပှၤကညီတၢ်အဲၣ်န့ၣ် တမ့ၢ်ဒ်န့ၣ်တဘျီဘျီနီၤ. တနံၤအံၤအဲၣ်ဒိးလၢနံၣ်အဲၣ်ဆံလီၤစ့က့, ဂီၤခီအဲၣ်ဒိး မုၢ်ဟါလီၤတအဲၣ်လၢၤဘၣ်စ့က့, ဘၣ်ဆၣ်မ့ၢ်ယွၤတၢ်အဲၣ်န့ၣ် ဃုာ်ဝဲကျၢၤဝဲ, မ့မ့ၢ်ယွၤတၢ်အဲၣ်န့ၣ် ခီပညီမ့ၢ်တၢ်အဲၣ်လၢ အတထီၣ်အ့ၣ်ထီၣ်ဆွါ, တမ့ၢ်တၢ်အဲၣ်လၢအဆံးဘီ, တမ့ၢ်တၢ်အဲၣ်လၢအကလီကလီဘၣ်. အၤမ့ၣ်. မ့ၢ်တၢ်အဲၣ်လၢအလီၤထူလီၤယိာ်, ဒီးမ့ၢ်တၢ်အဲၣ်လၢအသံစိၤဒိၣ်ထီဘိလီၤ. ဟါလ့လူယၤ. အန့ၣ်မ့ၢ်ဒၣ်ယွၤတၢ်အဲၣ်, မ်ယွၤတၢ်အဲၣ်န့ၣ် ပၢပသူၣ်ပသးလၢပတၢ်အိၣ်မူပူၤနီၤ. ဒီးဆူညါတခါန့ၣ်န့ၣ် တၢ်လွံၢ်မံၤတမံၤ, စီၤယူဒၤတဲဘၣ်ဃးဒီးတၢ်ဟံးဃာ် ယွၤကလုၢ်ကထါလၢကၠိကတၢၢ်ဝဲ, ကဲတၢ်လိၣ်ဒိၣ်လၢပတၢ်အိၣ်မူပူၤ. ယွၤကလုၢ်ကထါကဲကျဲတဘိလၢ ပကဘၣ်အိၣ်မူကိးမးကိးဒဲး ဘၣ်မတၤလၢပဂဲၤထၢၣ် ပဖုစံနီၤထီၣ် ပမၤလိစ့ၢ်ကီးယွၤကလုၢ်ကထါ အအံၤန့ၣ်မ့ၢ်တၢ်လၢအရ့ဒိၣ် လၢပကဘၣ်ဟံးဃာ် ယွၤကလုၢ်ကထါ လၢပကအိၣ်မူအဂီၢ် ယတဲဝဲ တိၢ်ဒိၣ်ပှၤထီဘိက့ တဲဝဲစရၣ် ပဂဲၤထၢၣ်ဘါယွၤဒီးနၤန့ၣ် ပန့ၢ်ဘၣ်တၢ်ဂံၢ်တၢ်ဘါ ဒီးခီဖျိယွၤကလုၢ်ကထါ ဂ့ၤဒိၣ်မး ပတၢ်အိၣ်မူပူၤ ပကဘၣ်မၤလိယွၤကလုၢ်ကထါ ပတၢ်အိၣ်မူပူၤ ပကဘၣ်ဟံးဃာ်ယွၤကလုၢ်ကထါ ကမ့ၢ်ဟးဘၣ်ဂၤလၢပှၤတကနၣ်တၢ်ဝဲတဲဒ် န့ၣ်ဂၤန့ၣ် နၤန့ၣ် FC န့ၣ်ဂၤနၤန့ၣ် FC အတသ့ၣ်ညါလီၤစၢ်ဘၣ် အဆိကမိၣ်လၢနၤန့ၣ်ဘါယွၤယၤန့ၣ် နကဲက့ၤ FC လီၤ ความจริงนี่ไม่ใช่ FC อย่างเดียวนะครับ အကဲဒၣ်တခါလၢ ပတၢ်အိၣ်မူပူၤလၢပကမၤန့ၢ်ဘၣ်တၢ်ဂံၢ်တၢ်ဘါလၢယွၤန့ၣ် လိၣ်ဒိၣ်တက့ၢ်. ပှၤညါလၢကွၢ်ဝဲဒၣ် ပဲာ်ဝဲခရါခရါနီၤ, မ့ၢ်တဲန့ၣ်ဂၤန့ၣ် FC က့ဒီး န့ၣ်ဂၤန့ၣ် FC က့ဒီး အန့ၣ်လၢ ယတၢ်အိၣ်မူဒီးဝဲ ယကစၢ်ဒီး ယဆိကမိၣ်လၢ အန့ၣ်ဂၤကဲ FC န့ၣ်ဂၤကဲ FC တမ့ၢ်ဘၣ်ခီညါ ကိးဂၤဒဲးန့ၣ် ကဲတၢ်အိၣ်ဖှိၣ်ဖိလၢအဲၣ်ထွဲယွၤ ကဲယွၤဖိမုၣ်ဖိခွါလၢ အဲၣ်ဒိးမၤလိယွၤကလုၢ်ကထါ အဃိန့ၣ် ပသးခုဒိၣ်မး လၢပတၢ်အိၣ်မူပူၤ ပကဘၣ်ဟံးဃာ်ယွၤကလုၢ်ကထါ ကၠိကတၢၢ်ဝဲန့ၣ် တၢ်လၢကဖီၣ်ကျၢၤနတၢ်အိၣ်မူဒိၣ်နီၢ်ခါဝဲ ယွၤကလုၢ်ကထါလီၤ. အၤမ့ၣ်. စီၤကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်လ့ပစီဖးဒိၣ်, တၢ်လၢကဟံးဃာ်ဖီၣ်ကျၢၤကစၢ်ယ့ၣ်ၡူးခရံာ်လၢဘၣ်တၢ်လ့ပစီလၢမုၣ်ကီၤလံၢ် လၢကစၢၢ်ခိၣ်နံၤ 40 အနၤ 40 န့ၣ် မ့ၢ်ဒၣ်ယွၤကလုၢ်ကထါ, ဒီးဝဲတနံၤညါ ကၠိကတၢၢ်န့ၣ် တၢ်ကမၤသးအါမံၤ ဘၣ်ဆၣ်ဒီး ယွၤကလုၢ်ကထါ ကဘၣ်ကဲတၢ်လၢအရ့ဒိၣ်ကတၢၢ် လၢပဘၣ်ဟံးဃာ်က့ၤလၢပတၢ်အိၣ်မူပူၤလီၤ. စရၣ်စီၤရဲၣ်ထူရစၢ်ဝံတဲလီၤ, ဟံးဃာ်ယွၤယကစၢ်, ကိးကနၣ်ခွဲး, ဟံးဃာ်ယွၤကလုၢ်ကထါ, ဟံးဃာ်တၢ်လၢအိၣ်ဒီးနၤန့ၣ်လီၤ. ဒီးတၢ်ယဲၢ်မံၤတမံၤန့ၣ် စီၤယူဒၤတဲဘၣ်ဃးဒီး တၢ်မုၢ်လၢ်လၢယွၤအပူၤ, အဆၢဖိ 21, မုၢ်လၢ်တၢ်လၢယွၤအပူၤ, ကၠိကတၢၢ်ဝဲန့ၣ်န့ၣ် နဖးနတၢ်အိၣ်မူလၢတၢ်ဂုၤတၢ်ဂၤတသ့နီတဘျီတခီန့ၣ်, နကွၢ်ဒီးပှၤကညီမ့ၢ်အီၤန့ၣ် နးဒီးတသ့, မၤတနံၤခံနံၤ နဃုထၢခိၣ်နၢ် လီၤဂာ်တၢ်ဆိကမိၣ်ယၤ ပှၤတဘျုးဂၤညါန့ၣ် ဖံးဝဲတဘျုးနံၤလဲၣ်, လိာ်ဖ့ကီးမၤနံၤဒ်လဲၣ်အံၤ တဲဝဲတတုၤလဲၣ်. အဃိန့ၣ် နအိၣ်လၢဟီၣ်ခိၣ်န့ၣ် နကဖံးဝဲကးခိၣ်နၢ်ခါ, နကစးဟးဂီၤလၢပှၤကညီအဃိ, မ့ၢ်လၢနမုၢ်လၢ်တၢ်လီၤ. ယွၤကလုၢ်ကထါတဲဝဲဒီး တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤတၢ်ဆံးန့ၢ်စါလၢပှၤကညီ ပဒိၣ်ပပှၢ်တက့ၢ်. တၢ်မုၢ်လၢ်လၢယွၤအပူၤန့ၣ် လိၣ်ဒိၣ်မး, ဝံယၡါယၤအဆၢဒိၣ် 40 အဆၢဖိ 30 ပှၤလၢမုၢ်လၢ်လၢယွၤအပူၤန့ၣ် အဂံၢ်ဘါကဆူၣ်ထီၣ် ကယူၤတၢ်ကလဲၤတၢ်န့ၣ် တၢ်တဘှံးစၢ်ဘၣ်. တဘျီညါနကွၢ်အိၣ်တဝၢတရံး ပှၤတဘျီဘျီန့ၣ် တၢ်ဘှံးစၢ်န့ၣ်, နကွၢ်န့ၢ်ဂၤဟူတမံၤ နကွၢ်န့ၢ်ဂၤတမံၤ န့ၢ်ဂၤတၢ်ဆါတမံၤ န့ၢ်ဂၤဆိးက့တမံၤ ကွၢ်တဘျီဘျီတၢ်ဘှံးစၢ်. အဃိန့ၣ် တဘျီအိၣ်ဒၢခံဂၤ မၤဘၣ်တၢ်တမံၤ ဝါဘၣ်တၢ်တမံၤ, အိၣ်က့ၤဒ်ပှၤပူညူမံၤခ့, နစးမၤက့ၤဖဲလဲၣ်ခါလီၤန့ၣ်ဘျီ, အိၣ်တခါလၢတၢ်အိၣ်မူပူၤလၢ မုၢ်လၢ်တၢ်လၢယွၤအအိၣ်, နဂံၢ်နဘါကဆူၣ်ထီၣ်. အၤမ့ၣ်. အဃိဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်တၢ်လီၤဘှံးလီၤတီၤဒီပုၢ်ဝဲၢ်, တနံၤအံၤကၠိကတၢၢ်န့ၣ် ကျဲအိၣ်တဘိလီၤလၢပှၤဒီးန့ၣ်, မုၢ်လၢ်တၢ်လၢယွၤအအိၣ်, ကွၢ်ဃီၤတၢ်ဆူယွၤအအိၣ်, နကန့ၢ်ဘၣ်တၢ်ဂံၢ်တၢ်ဘါ. နမ့ၢ်ကွၢ်တၢ်ထဲဂီၤချၢဃံတဘ့ၣ်ယဲၢ် နမ့ၢ်ထိၣ်စတီတမံၤလၢတမံၤတၢ်ဘှံးနစး, နမ့ၢ်ဖးစးလၢနလူၤပှၤတၢ် နလူၤပှၤတချုးဘၣ်တနံၤ, ပှၤလဲၤတချုး, ဘၣ်ဆၣ် နမ့ၢ်ဖးစးလၢနကထိၣ်စတီနတၢ်အိၣ်မူဒီးဟီၣ်ခိၣ် နမၤတပှဲၤထီၣ်ဘၣ်. ဘၣ်ဆၣ်တၢ်ဒိကတၢၢ်တဂီၢ်ညါန့ၣ် မုၢ်လၢ်တၢ်လၢယွၤအပူၤ, အၤမ့ၣ်, မုၢ်လၢ်လၢယွၤအပူၤ လၢကၠိကတၢၢ်န့ၣ် ကန့ၢ်ဘၣ်တၢ်ဂံၢ်တၢ်ဘါန့ၣ်လီၤ. အန့ၣ်မ့ၢ်ဝဲဒၣ်တၢ်ယဲၢ်မံၤတမံၤ, တၢ်ဃုမံၤတမံၤန့ၣ် စီၤယူဒၤတဲဘၣ်ဃးဒီး ကၠိကတၢၢ်န့ၣ်န့ၣ် ကဲထီၣ်ပှၤလၢအအိၣ်ဒီးတၢ်သးကညီၤ, နကထံၣ်ပှၤအါဂၤလၢလီၤစၢ်လီၤဘဲ နကထံၣ်ပှၤအါဂၤလၢလီၤဘှံးလီၤတီၤ, ကျဲးစၢးဒီး ဆၣ်ဆှီနီၤ, ကျဲးစၢးဒီးကွဲက့ၤပှၤသ့ၣ်တဖၣ်န့ၣ် ဆူယွၤအပူၤ ယွၤအကျဲ တနံၤညါအံၤ မ့ၢ်နီၢ်ကီၢ် ပကထံၣ်ပှၤအါဂၤလီၤဘှံးလီၤတီၤလၢသူၣ်လၢသး, လဲၤဘူၣ်တၢ်လဲၤဘါတၢ်တမုာ်လၢၤဘၣ်. အဃိတဂီၢ်ညါ ပှၤအါဂၤစးဒ့ၣ်ဒီးလၢယွၤအပူၤ, အဃိတနံၤညါပှၤဒီးနၤသ့ၣ်တဖၣ် ပကဘၣ်ကဲထီၣ်ပှၤလၢ ဖးဖျါထီၣ် တၢ်သးကညီၤ, ဒီးကွဲက့ၤပဒီပုၢ်ဝဲၢ်သ့ၣ်တဖၣ်န့ၣ် လၢတၢ်ဟဲက့ၤဆူယွၤအအိၣ်, ပှၤအါဂၤစးဒ့ၣ်ဒီးလၢယွၤအပူၤ, ပှၤအါဂၤလီၤဘှံးလၢယွၤအပူၤ, တနံၤညါဘၣ်ဆၢဆါလီၤခံ တဘျီန့ၣ် တၢ်မၤအသးလၢ တၢ်ဆၢဆါလီၤခံလၢသူၣ်လၢသးတပိာ်လိာ်ဘၣ်. အါတက့ၢ်မုၢ်ဆါခီဘၣ်ကတိၤတၢ်ထဲနီၢ်ခိနီၢ်ခီလီၤ. ကတိၤတၢ်ထဲတၢ်အီၣ်ဘၣ်အီဘၣ်, တၢ်ဘၣ်ဆၣ်တီၢ်ဘၣ်န့ၣ် တဘျီဘျီ, ဘၣ်ဆၣ်တနံၤအံၤ ပကဘၣ်ဟ့ၣ်ဂံၢ်ဘါလီၤသးလၢသူၣ်လၢသး, စီၤပီလူးတဲဒၣ် မုၢ်နံၤဒ့ဘူၣ်ထီၣ် ဘၣ်ဟ့ၣ်ဂံၢ်ဘါလီၤသးဒ့ဆူၣ်, ပအိၣ်တဂီၤညါဘၣ်ဟ့ၣ်ဂံၢ်ဘါလီၤသး, ဒ်သိးဒီးပကဲထုးကီမၤဂီၤဒဲးန့ၣ် ပဟ့ၣ်ဂံၢ်ဘါလီၤသးလၢ ပကအိၣ်မူ လၢအဂၢၢ်ကျၢၤအိၣ်မူလၢအသ့ဘၣ်လီၤအဃိန့ၣ် ပဟ့ၣ်ဂံၢ်ဘါလီၤသးကီမၤဂီၤဒဲး, ဒီးကနၣ်စပးတၢၢ်လၢပဝဲဒၣ်သ့ၣ်တဖၣ် လၢပကဲထုးကီမၤဂီၤဒဲးလၢပဘူၣ်သကိးဘါသကိးယွၤန့ၣ် ပအိၣ်ဒီးက့ၤဒီးဘၣ်, အၤမ့ၣ်, ပန့ၢ်ဘၣ်တၢ်ဂံၢ်တၢ်ဘါ ခီဖျိလၢ ကစၢ်ယွၤကလုၢ်ကထါအဃိန့ၣ်လီၤ. အဃိန့ၣ် မ့ၢ်တၢ်ရ့ဒိၣ်လၢကၠိကတၢၢ်န့ၣ် ပကဘၣ် ကွဲးက့ၤလီၤသးလၢ ကစၢ်ယွၤခီၣ်ထံးမဲာ်ညါ, ဒ်သိးဒီးပကမၤန့ၢ်ဘၣ်က့ၤတၢ်ဂံၢ်တၢ်ဘါလၢယွၤအအိၣ်န့ၣ်လီၤ. တၢ်နွံမံၤတမံၤအကတၢၢ်တမံၤန့ၣ်န့ၣ် အဆၢဖိ 23 န့ၣ် ကစၢ် စီၤယူဒၤတဲဝဲဒၣ် ထုးထီၣ်က့ၤပှၤလၢ အကလီၤဆူမ့ၣ်အူပူၤ, ထုးထီၣ်က့ၤပှၤလၢအကလီၤဆူမ့ၣ်အူပူၤ, အဃိန့ၣ်တနံၤအံၤ အခီပညီအကတၢၢ်တခါန့ၣ် တၢ်သးခုကစီၣ်တၢ်မၤ, ထုးထီၣ်က့ၤပှၤလၢအလီၤမ့ၣ်အူပူၤ, ပှၤလၢနကထုးထီၣ်က့ၤ တၢ်သးခုကစီၣ်တၢ်မၤ, ကၠိကတၢၢ်န့ၣ် တၢ်သးခုကစီၣ်တၢ်မၤကဲတၢ်လိၣ်ဒိၣ်လီၤ လၢပကမၤအီၤ, အဃိတနံၤအံၤန့ၣ် တဘျီဘျီန့ၣ် ပတဲတၢ်သးခုကစီၣ်တၢ်မၤဖဲလၢဟီၣ်အဲၣ်ပူၤ တၢ်ခိတၢ်နၢ်မ့ၢ်အိၣ်ဖှိၣ်တၢ်သးခုကစီၣ်တၢ်မၤန့ၣ် တဲတၢ်အ့ၣ်စုအ့ၣ်ခီၣ်, ဘၣ်ဆၣ်ဃၣ်လီၤဘျီန့ၣ် တလဲၤနီတဂၤဘၣ်. ဒ်န့ၣ်က့ၤတဘျီပတဲတၢ်သးခုကစီၣ်တဲကၠိဘၣ်ယွၤပူၤလီၤ. ကၠိဘၣ်ယွၤပူၤန့ၣ် တဲတၢ်သးခုကစီၣ်တၢ်အမူစံမူနီၢ်, တနံၤညါအံၤ ပကွဲက့ၤပှၤ ဟဲက့ၤဆူယွၤအအိၣ်, တဂၤန့ၣ်ကွဲက့ၤတဂၤ, တဂၤကွဲတဂၤ, အၤမ့ၣ်. ကၠိဘၣ်ယွၤပူၤန့ၣ်ဃၣ်ဒိၣ်မး, ဘၣ်ဆၣ်အါဘျီ ပတန့ၢ်မၤတၢ်သးခုကစီၣ်ဘၣ်. တနံၤညါကဲတၢ်လိၣ်ဒိၣ်မး, ကၠိကတၢၢ်ဝဲန့ၣ် ကစၢ်ယ့ၣ်ၡူးခရံာ် အဲၣ်ဒိးဝဲလၢပမၤတၢ်သးခုကစီၣ်, အဲၣ်ဒိးမ့ၢ်ပမၤလၢအဂ့ၤကတၢၢ်လီၤ. အဃိတနံၤညါအံၤန့ၣ်န့ၣ် ဘၣ်မတၤလၢ ကီၢ်ကၠီၣ်တဲၣ် ပှၤတဘူၣ်တၢ်ဘါက့ၤယွၤလၢတနံၤညါအံၤမ့ၢ်လၢ တၢ်သးခုကစီၣ် ပှၤတမၤမူနီၢ်ဘၣ်. ယတဲလၢမၤတမူနီၢ်န့ၣ်လီၤ. တၢ်ကနီၢ်ကၠးနာ်က့ ယတမၤမူနီၢ်ယဲ, မ့ၢ်ဆိကမိၣ်လၢ လဲၤထုးထီၣ်က့ၤပှၤဆူ တၢ်ထုးထီၣ်က့ၤတၢ်ကီတၢ်ခဲဘၣ်, ယတဲပဘျီယမး, တမ့ၢ်လၢပမၤမူစံမူနီၢ်ဘၣ်. မၤဒီးမ့ၢ်ဆီလၢ မၤတၢ်လၢဆံးလၢဃု မၤတၢ်လၢနီၢ်ခိနီၢ်ခီန့ၣ် ဆိကမိၣ်အီၣ်ဘၣ်ယဲ တၢ်သးခုကစီၣ်တၢ်မၤန့ၣ် ဘၣ်ဘျီအတိအနၢ်တက့ၢ် ယဖီလီၤခံဒီးပှၤဒုးကဒုးမး, တၢ်မၤ လၢညါယမၤစ့ၢ်ကီးလၢ နယိထံစဘၣ် တုၤခဲနံၤယဲ နယိထံစဘၣ်န့ၣ် ကဲကမီၤစ့ၢ်ကီးလၢမၤစ့ၢ်ကီးဘၣ်တၢ်, ဘၣ်ဘျီယဘါထုကဖၣ်လၢကီး တဲနယိဘါထုကဖၣ်တၢ်, ဘျီမဲာ်ချံဆါလၢတၢ်လီၢ်န့ၣ် ယလဲၤအိၣ် အကွၢ်တၢ်တပူၤန့ၣ် တဲနယိဘါထုကဖၣ်တၢ်, အဲၣ်ဝဲကတၢၢ်မ့ၢ်တဲဘါထုကဖၣ်လၢကီးန့ၣ် ဒီးယစ့ၢ်ကီးတဂၤလၢမၤစ့ၢ်ကီးဒီး အဝဲဒၣ်ကဲ လေขา န့ၣ် ယိကူဘရိဟၣ် ကိးလၢပီၢ်နၢ် ပီၢ်နၢ်, ယမ့ၢ်ထံၣ်န့ၣ် ယလဲၤပျံၤဘၣ်ဃးတၢ်ဘူၣ်တၢ်ဘါ ယတတဲတၢ်မၤဂၤ တဲဘၣ်ဃးတၢ်ဘူၣ်တၢ်ဘါ အဝဲဒၣ်ကဲစရၣ်က့ၤ, စးဝဲန့ၣ် စးကဲစရၣ်တဲဒၣ် စးဟးဝံၤဖးတၢ် စးဟးစၢဖးတၢ်တဲဒၣ်, ယတဲမ့ၢ် ယကဲစရၣ်လၢ ကစၢ်ယွၤအခ့အပှၤတၢ်, ပတဲကီးကါတၢ် ယတဲမုၢ်တနံၤန့ၣ် နကသ့ၣ်ညါအီၤ တၢ်လၢတၢ်ဘူၣ်တၢ်ဘါန့ၣ်မး အဃိန့ၣ်တနံၤန့ၣ် ယတဲနၢ်ပၢၢ်နၢ်ပှဲၤန့ၣ်ဘျီ ယတဲကီးလၢ တၢ်ဘူၣ်တၢ်ဘါဝဲ ဒီးသ့ၣ်ညါဝဲက့ၤ တဲကီး, အဃိတနံၤန့ၣ်န့ၣ် ပမၤက့ၤတမၤမၤတဒိၣ်တဆံးလီၤ တကဲတမှဲလီၤလီၤ တမၤအါဘၣ်. လၢပဃ့တနွံန့ၣ် ပဘါယွၤမူထူၣ်ဘ့ ကွဲးလီၤစီၤဖိမိၢ်ခဲတဲလဲၤတနွံညါဟါမၢ်တၢ်သးခုကစီၣ် လဲၤဆူပၢ်ဟံၣ် တဒၢတဒၢ, ဝံၤဘျီန့ၣ် ဟးတကိးဒီး ခံလါအဂၤ တိၤထီၣ်တၢ်ထံလီၤလီၤထံလီၤလီၤ, တၢ်သးခုကစီၣ်တၢ်ချုးတၢ်ဒါလၢ်နီၤ အိၣ်ဒီးက့ၤ, အဃိတမံၤတလၢ်က့ၤန့ၣ် တနံၤအံၤ မ်ပှၤဒီးနၤသ့ၣ်တဖၣ် ဆၢအကၣ် ပှဲၤက့ၤတၢ်ဆၢကတီၢ်လၢပကမၤတၢ်သးခုကစီၣ်, ကၠိကတၢၢ်န့ၣ် ကဲတၢ်လိၣ်ဒိၣ်ဒိၣ်မး တၢ်သးခုကစီၣ်တၢ်မၤ, အဃိန့ၣ်စီၤပကထံၣ်ဘၣ်က့ၤတၢ်မူထီၣ်ဂဲၤထီၣ်, ပကထံၣ်ဘၣ်တၢ်ဒိၣ်ထီၣ်ထီထီၣ်လၢသူၣ်လၢသးန့ၣ်နီၤ, ခီပညီ ပှၤဒီးနၤအံၤလီၤ ပကဘၣ်မၤတၢ်သးခုကစီၣ် နံၣ်ထီၣ်စီၤကိးမုၢ်နံၤဒဲးနီၤ ပတဲလၢ ပကမၤဒ်လဲၣ် ဒ်သိးဒီး ပကကဲထီၣ်ပှၤလၢ မၤတၢ်သးခုကစီၣ်စ့ၢ် ဖးစး ကနီၢ်ကၠးဒီးယဆိကမိၣ်ထီဘိက့ၤ ဘၣ်ဘျီပတဲတၢ်သးခုကစီၣ် လဲၤကံကျါ ဘျီလဲၤတုၤလၢ missionary လဲၤလၢကီၢ်ချၢ မဟါဖိဖိလၢ ကရၢမိၢ်ပှၢ် ကမံးတံာ်ခိၣ်ကျၢၢ်တဲဝဲ ဒီး missionary လၢဟဲမၤဒီးပှၤ တဲဝဲလၢကရၢမိၢ်ပှၢ်န့ၣ် ယံာ်လံ ဘၣ်ဆှၢ missionary ဘၣ်ဆှၢ missionary ဆိကမိၣ်လၢဘၣ်ဆှၢ missionary တဂၤန့ၣ် ကဘၣ်စူးက့ဖးဒိၣ်ညါ ဒီး missionary လၢကလဲၤလၢကီၢ်ချၢန့ၣ် ဘၣ်ဆၣ်ကမၤတဝဲစ့ၢ်တမီၣ်လဲၣ် ယတဆိကမိၣ်တုၤလၢကီၢ်ချၢဘၣ် ယတဆိကမိၣ်တုၤလၢတၢ်ကစၢ်ဘၣ် ယဆိကမိၣ်ယကဒၢဂီၤထံန့ၣ် တဘၣ်လၢကျိၣ်တဘၣ်လၢစ့ မ့ၢ်မၤတၢ်ဆါခူကစီၣ်န့ၣ်မ့ၢ်ယၤ, အဃိန့ၣ် ပလဲၤညါဖဲအဘူးတံၢ်န့ၣ်အိၣ်ဂီၤ ကတီၢ်ကလီၤအဃိတဂီၢ်ညါန့ၣ်, တၢ်ဆါခူကစီၣ်တၢ်မၤမ့ၢ်မူဒါလၢပှၤဒီးနၤစ့တဖၣ် အကဲ ယွၤတၢ်မၤလိာ် มันเป็นพระมหาบัญชานะครับ လၢကစၢ်ယ့ၣ်ၡူးခရံာ်မၤလိာ်ပှၤလၢလံာ်မးသဲ အဆၢဒိၣ် 28 အဆၢဖိ 18 တုၤလၢ 20 န့ၣ် တဲဝဲဒၣ်လဲၤလၢဟီၣ်ခိၣ်ဒီဘ့ၣ်ညါ, စံၣ်တဲၤတဲလီၤတၢ်လၢတၢ်ဆါခူကစီၣ်လၢပှၤကိးကလုာ်ဒဲးအဂီၢ် ဒ်သိးဒီးကစူၢ်က့ၤနာ်က့ၤစ့ၢ်. အဃိတနံၤအံၤန့ၣ် တၢ်ဆါခူကစီၣ်တၢ်မၤကဲတၢ်လိၣ်ဒိၣ်ဒီး ဟီၣ်ခိၣ်ကၠိကတၢၢ် ပကဘၣ်ပစုၣ်မၤယွၤတၢ်လီၤ. အဃိတနံၤအံၤအါဘျီ ဒီးပအိၣ်မံခ့မံစပ့ ဒီးပတဟူးတဂဲၤဘၣ်. အဃိန့ၣ် မၤသးလၢယွၤတၢ်မၤတလဲၤလၢအမဲာ်ညါလၢၤဘၣ်နီၤ. ခဲအံၤန့ၣ် မၤသးလၢအအိၣ်ဂၢၢ်ကပၢၢ် လၢ မၤန့ၣ် ယဖီလီၤခံလၢသရၣ် ကီလံၤတဂၤ ယတဲသရၣ် လၢနကၠိဘါယွၤန့ၣ် လၢကီလံၤန့ၣ် မ့ၢ် ပှၤသူၣ်ဘီၣ်သးစၢ်လၢဟဲက့ၤဘါက့ၤယွၤလၢအသီ, ပှၤသူၣ်ဆူၣ်သးဂဲၤလၢဟဲက့ၤဘါယွၤ, သရၣ်ဘျီညါတပိာ်လၢၤဘၣ်တဲဒၣ်, လၢညါန့ၣ် ကီလံၤကီၢ်န့ၣ် ပှၤသီကမၤနွံလီၤ အံၤဘျီန့ၣ်တပိာ်လၢၤဘၣ်. ကၢ်ဒီးဖဲ COVID အလီၢ်ခံနီၤ, ကၠိဘါယွၤလီၤမၢ်တဘျုးဖုး, COVID လီၢ်ခံန့ၣ် ပှၤတဘျုးဂၤတလဲၤဘါယွၤလၢၤဘၣ် တုၤခဲအံၤန့ၣ် အိၣ်ဝဲဒၣ်. အဃိတနံၤအံၤန့ၣ် အတၢ်လီၤဘၣ်ယိၣ်မူနီၢ်က့ လၢကီလံၤကီၢ် တၢ်ထါလၢပျၢၤန့ၣ် ပဘါယွၤရၣ် အံၤဘျီန့ၣ်လီၤစှၤ. အဃိတနံၤအံၤန့ၣ် ပသ့ၣ်ညါလၢ တၢ်ဆါခူကစီၣ်တၢ်မၤ စှၤလီၤ လၢတၢ်လီၢ်အါပူၤအကျါ, မ့ၢ်ကအိၣ်လၢတၢ်လီၢ်အါပူၤလၢမူထီၣ်ဂဲၤထီၣ် မ့ၢ်လၢ တနီၤနီၤဟ့ၣ်လီၤစးနီၤနီၤလၢတၢ်ဆါခူကစီၣ်တၢ်မၤအဂီၢ်န့ၣ်လီၤ. หนูไม่พูดนะ พูดไม่เป็นด้วย พูดไม่เก่ง พูดคือผิด ถูกคือต้อง อะไร ผิดถูกต้องไม่ชอบ အဃိန့ၣ်တဂီၤညါအံၤ ကဲတၢ်လိၣ်ဒိၣ်လၢပှၤဒီးနၤပတၢ်အိၣ်မူပူၤ တဂီၤညါတၢ်ဆါခူကစီၣ်တၢ်မၤန့ၣ်လီၤ. ကစၢ်ယွၤကလုၢ်ကထါတဲဝဲဒၣ် ဒ်သိး စုာ်စုာ်တလီၤဃံၤတဂ့ၤ, မုၢ်နံၤခံကတၢၢ်ပကဘၣ် ဟံးဃာ်ပတၢ်စူၢ်တၢ်နာ်, ဟံးဃာ်တၢ်ထုကဖၣ်, ဟံးဃာ်ယွၤတၢ်အဲၣ်တၢ်ကွံ, ဟံးဃာ်ယွၤကလုၢ်ကထါ, တၢ်မုၢ်လၢ်, ဒီးတၢ်ဆါကညီၤ, ဒီးတၢ်ဆါခူကစီၣ်တၢ်မၤ, အံၤန့ၣ်မ့ၢ်ဒၣ်စီၤယူဒၤအတၢ်ပရၢဖိတဘ့ၣ်တပီထီဘၣ်, ဘၣ်ဆၣ်ဒီး အအိၣ်ဒီးဒီး အလုၢ်အပှ့ၤ สาระสำคัญ လၢလံာ်စီဆှံလၢလံာ်ယူဒၤအတၢ်ပူၤအဃိန့ၣ် ကဲထီၣ်တၢ်ဂံၢ်တၢ်ဘါဒိၣ်မး. အဃိန့ၣ် ပမ့ၢ်ကွၢ်ဖဲ ပမ့ၢ်ကွၢ်ကဒါလၢဆၢဖိ 1, ဆၢဖိ 1 န့ၣ် တဲဒၣ် ဆၢဖိ 1 တဲဒၣ် บรรดาผู้ที่ทรงเรียกซึ่งเป็นที่รักของพระองค์พระบิดา และได้รับการปกป้องโดยพระเยซูคริสต์ ပတၢ်အိၣ်မူပူၤကိးမုၢ်နံၤဒဲး ပကဘၣ်ဖးဆူၣ်ဖးဆါလၢယွၤအပူၤ ခီဖျိလၢပအိၣ်ဒီး ကစၢ်ယွၤလၢဟံးဃာ်ဖီၣ်ချုးပတၢ်အိၣ်မူပူၤ, တၢ်အိၣ်မူကိးမုၢ်နံၤဒဲး အိၣ်လၢယွၤအပူၤန့ၣ်ဂ့ၤဒိၣ်ကတၢၢ်လီၤ. ဒ်သိးဒီးကယွၤကဟံးဃာ်ဖီၣ်ချုးပတၢ်အိၣ်မူပူၤဒီး ဆၢဖိ 2 တၢ်ခံမံၤတမံၤန့ၣ် တုၤလၢမုၢ်နံၤခံကတၢၢ်န့ၣ် ကစၢ်ယွၤကဆှၢပှၤလဲၤတုၤလၢထး เบื้องบนนะครับ ကစၢ်ယွၤကဆှၢပှၤတုၤလၢတၢ်တီလိၤဒီး ကစၢ်ယွၤကဟ့ၣ်လီၤပှၤတၢ်လၤတၢ်ကပီၤ ပှဲၤဒီးတၢ်သူၣ်ခုသးခု တၢ်ဆါမံၤဆါမုာ်ဖးဒိၣ်န့ၣ်လီၤ. ဒီးဝဲတဂီၤညါအံၤ ပအိၣ်ဘၣ်လၢတကၠိ မ့ၢ်အကတၢၢ်တမီၢ်လဲၣ် အတကတၢၢ်တမီၢ်လဲၣ် ပတသ့ၣ်ညါဘၣ်. မ့ၢ်လၢမုၢ်နံၤမုၢ်သီန့ၣ် ပတသ့ၣ်ညါနီတဂၤဘၣ် ဆၣ်ဒီးပကွၢ်လၢတၢ်အိၣ်သးတနံၤညါ တၢ်ဒုးတၢ်ယၤမ့ၢ်ဂ့ၤ တၢ်အကလုာ်ကလုာ်လၢအအိၣ်တနံၤညါ ဒီးတုၤဒၣ်လဲာ်လၢကစၢ်ယ့ၣ်ၡူးခရံာ်ကတိၤတၢ် တုၤလၢမုၢ်နံၤခံကတၢၢ်န့ၣ် ပှၤအါဂၤကစးဟးဂီၤ ဒီးပှၤအါဂၤကတၢၢ်ဂံၢ်စၢ် ဒီးပှၤအါဂၤတၢ်စူၢ်တၢ်နာ်ကလီၤမၢ် ဒီးပှၤအါဂၤတၢ်အဲၣ်တၢ်ကွံကလီၤစှၤ. အဃိတဂီၤညါ ဒိးစံးနဲၣ်စးလၢပှၤနာ်စ့ၢ်တဖၣ်ကိးနီၢ်ဂၤဒဲး လၢပကကွၢ်က့ၤတၢ်အိၣ်သး ဒ်သိးလၢပကအိၣ်မူပလီၢ်သးစ့ၢ်ကီး ဒ်သိးပစုတလီၤဃံၤလီၤတီၤလၢ သူၣ်လီၤသးတၢ်အိၣ်မူက့ၤဂီၢ်န့ၣ် အန့ၣ်မ့ၢ်တၢ်လၢဒိၣ်လီၤ. တဂီၤညါအံၤ မ်ယွၤအိၣ်ဒီးပှၤ မ်ယွၤဆှၢပှၤလၢ ကၠိကတြဲၤ ဒီးပနာ်စ့ၢ်ကီးသုးလၢ ပခီဖျိန့ၢ်ကိးဂၤဒဲး ပမ့ၢ်ဖးစးလၢယွၤအပူၤမုၢ်ဆ့ၣ်မုၢ်နီၢ် ပခီဖျိစ့ၢ်ကိးဂၤဒဲး ပမ့ၢ်လဲၤလၢယွၤအကျဲ အၤမ့ၣ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဒီးပှၤစ့ၢ်တဖၣ်ကိးဒံးနီၢ်ဂၤဒဲးတဂီၤညါအံၤ တက့ၢ်. အၤမ့ၣ်. တဂီၤညါပကစးဝံၤတၢ် ဟံးဃာ်တၢ်လိၣ်ဒီးနၤ စပၤနီၣ်ဟီၣ်ခိၣ်တၢ်ဃံလၤနီၤ. စဲးဘၣ် ဆူနီၤ ခီၣ်ထံး တၢ်ထုကဖၣ်ယုၢ်မိၢ်ကြၢးဖဲန့ၣ်နီၤ, တဂီၤညါဘၣ်ထုကဖၣ် ဒီးဝဲလိၣ်လၢမဲာ်တီၤထးန့ၣ်, မဲာ်တီၤထးနုာ်လီၤတဘျုးဂၤဒ်မုၢ်တဂီၤညါ, စးမုၢ်ဆီနုာ်လီၤဒ်နီၤ, စးမုၢ်ဆီအိၣ်ဆိၣ်တအိၣ်, အိၣ်လၢမဲာ်တီၤထးတဘျုးဂၤတဂီၤညါနီၤ, အဃိန့ၣ် အိၣ်လၢမဲာ်တီၤထးန့ၣ် တရဲငါတကွၢ်တထံၣ်မ့ၢ် ပလဲၤဘျုးဂၤယၤ, လၢမဲာ်တီၤထးန့ၣ် တပ့ၤတဂ့ၤ, စဝီမ့ၢ်လဲၤက့ၤတၢ် တူၢ်လိာ်မးတၢ်လဲၣ်. တဘၣ်ခီ ဟီၣ်ခိၣ်တၢ်ဃံလၤ အိၣ်ဝဲအါမး လၢကမၤလီၤဖးယၤဒီးကစၢ် မုၣ်ကီၤလံၢ်အစုကဝဲၤခဲလၢာ် ဒ်သိးကမၤဟးဂီၤပှၤ အ့ၣ်ဃာ်ယွၤယကစၢ် လၢမ့ၢ်ယစီၤပၤ အိၣ်ဆၢလၢထူ ကမ့ၢ်နတၢ်အ့ၣ်ဃာ် တၢ်လၢအိၣ်ဒီးနၤ ဖဲပအိၣ်မူပဝဲလၢဟီၣ်ခိၣ်အံၤ တၢ်လၢပစီဟဲဘၣ်ပှၤအမံၤ အ့ၣ်ဃာ်ယွၤကလုၢ်ကထါကိးမုၢ်နံၤ ပကမၤနၢၤမုၣ်ကီၤလံၢ် အ့ၣ်ဃာ်ယွၤယကစၢ် လၢမ့ၢ်ယစီၤပၤ အိၣ်ဆၢလၢထူ ကမ့ၢ်နတၢ်အ့ၣ်ဃာ် တၢ်လၢအိၣ်ဒီးနၤ အ့ၣ်ဃာ်ယွၤယကစၢ် လၢမ့ၢ်ယစီၤပၤ အိၣ်ဆၢလၢထူ ကမ့ၢ်နတၢ်အ့ၣ်ဃာ် တၢ်လၢအိၣ်ဒီးနၤ အ့ၣ်ဃာ် တၢ်လၢအိၣ်ဒီးနၤ အၤမ့ၣ်. မုၢ်တစဘံၣ်နီၤ အ့ၣ်ဃာ်တၢ်လၢအိၣ်ဒီးနၤ အဝဲန့ၣ်ထုကဖၣ်ယုၢ် ขออาจารย์อธิษฐานเผื่อครอบครัว การรับใช้สมาชิก และพ่อแม่สุขภาพดี เมื่อวานแม่โทรมา ไปร่วมงานค่ายสตรี ที่แม่ตอทา ขอพระเจ้าอวยพร ယွၤဘျုးဖှိၣ်နီၤ สตรีมาเยอะมาก เป็นพันคน พระเจ้า တဝဲညါဘါထုကဖၣ်တၢ်နီၤ, ဘါထုကဖၣ်တၢ် လီၤအံၤတနီၤခါ တတီၤလွဲ မိၢ်အိၣ်တခါ อธิษฐานเผื่อผมด้วยนะ ในการเดินทางกลับบ้าน คืนนี้ผมเยี่ยมเยียนพี่น้องดอยเลี่ยมเนาะ ကယဲၢ်ခံ, ပကဘါထုကဖၣ်စ့ၢ်ကီးကစၢ်ယွၤနီၤ. ပၢ်စီၤပၤယွၤ တၢ်ဘျုးတၢ်ဖှိၣ်မး တဂီၤညါ စံးဘျုးယွၤအဘျုးအဖှိၣ် လၢကစၢ်ယွၤနမၤတၢ်ဒိၣ်လၢပဂီၢ်လီၤ. တဂီၤညါ ပစံးနီၤထီၣ် ပမၤလိစ့ၢ်ကီးယွၤနကလုၢ်ကထါ ကၠီယူဒၤ ကွဲးတၢ်ပရၢဖုၣ်ဖုၣ်ဖိတဘ့ၣ် ဘၣ်ဆၣ်ဒီးအပူၤန့ၣ် တၢ်ဂ့ၢ်တၢ်ကျိၤအိၣ်အါမံၤ, တၢ်လၢကဒိးကတၢၢ်န့ၣ် ဒုးပလီၢ်ပှၤလၢ တၢ်ကၠိကတၢၢ်န့ၣ် တၢ်ကမၤသးအါမံၤ, ပှၤကလီထီၣ်က့ၤ ဂၤမံၤဂၤမံၤ တၢ်အိၣ်သးလၢဟီၣ်ခိၣ်ချၢတဘ့ၣ်ညါ, ဘၣ်ဆၣ်ဒီးလီၤဆီဒီးပှၤလၢအကြၢးခရံာ်မိၢ်ပှၢ်သ့ၣ်တဖၣ်န့ၣ် ကဘၣ်ဟံးဃာ်ဖီၣ်ကျၢၤတၢ်စူၢ်တၢ်နာ်, ကဘၣ်ဟံးဃာ်ဖီၣ်ကျၢၤကစၢ်ယွၤတၢ်အဲၣ်, ဒီးကဘၣ်ဟံးဃာ်ဖီၣ်ကျၢၤတၢ်ထုကဖၣ်, ကဘၣ်ဟံးဃာ်ဖီၣ်ကျၢၤယွၤကလုၢ်ကထါ လၢတၢ်မူအပူၤအဃိန့ၣ် ကဲသးလိဒိၣ်မးလၢတၢ်ကၠိကတၢၢ်ဝဲန့ၣ် မ့ၢ်ကွၢ်အိၣ်တၢ်ဝးတရံးပှၤတနံၤညါ တၢ်လၢကထုလီၤဃံလီၤတီၤပှၤ, တၢ်လၢကမၤဟးဂူာ်ဟးဂီၤပတၢ်အိၣ်မူပူၤန့ၣ် အိၣ်အါဒိၣ်မးလီၤ. ဘၣ်ဆၣ်အိၣ်ထဲတမံၤလၢ ပကဘၣ်တိၢ်ထံတိၢ်ဖးလီၤသးပတၢ်အိၣ်မူဒၣ်ဝဲ, ဘၣ်ကဆဲးထုးက့ၤလၢယွၤအပူၤန့ၣ် ပၢ်ကစၢ်ယွၤ ဟဲလီၤဒီးဆိၣ်ဂ့ၤဒီးတိစၢၤမၤစၢၤဒီးပၢဆှၢ ဟံၣ်ပှၤဘၣ်က့ၤပှၤလၢတဂီၤညါ ဆိၣ်ဂ့ၤဘၣ်က့ၤဒီးဝဲကိးနီၢ်ဂၤဒဲး လၢပတၢ်အိၣ်မူပူၤဒၣ်ဝဲ ပမ့ၢ်လီၤစၢ်လီၤဘဲ ပမ့ၢ်လီၤချံၣ်လီၤဘါလၢတၢ်အဲၣ်ယွၤ လၢတၢ်စူၢ်တၢ်နာ် လၢတၢ်မၤယွၤတၢ်ဒုးဆူၣ်ထီၣ်ပဂံၢ်ဘါတဂီၤညါ, ဒီးအါစုလီၤဘၣ်ကွၢ်ဆၢၣ်မဲာ်တၢ်ဆီၣ်သနံးပှၤလၢကျဲအါဘိ လၢပတၢ်အိၣ်မူပူၤလၢယွၤအပူၤအံၤန့ၣ် အဃိန့ၣ် ပၢ်ကစၢ်ယွၤတဂီၤညါအံၤ ကစၢ်ယွၤနကထုးထီၣ်ပှၤ ကစၢ်ယွၤနကတိစၢၤမၤစၢၤပှၤ ဟ့ၣ်ပှၤတၢ်ဂံၢ်တၢ်ဘါ ဒီးပကြၢးဒီးယွၤအမူးပိာ်ခွါလၢတဂီၤညါ ပၢ်စံးဘျုးယွၤ ဟဲလီၤဒီးဆိၣ်ဂ့ၤဒီးတိစၢၤမၤစၢၤဒီးပၢဆှၢဟံၣ်ပှၤဘၣ်က့ၤတက့ၢ်. တဂီၤညါဘါထုကဖၣ်တၢ်လၢပစိာ်ဖိလီၤအူထါ ဝဲဒၣ်ကက့ၤကဒါက့ၤဆူဟံၣ်ဃီလၢတဂီၤညါ အဝဲအိၣ်လၢဒွဲလံ နကဘါထုကဖၣ်လၢကစၢ်ယွၤနကဆှၢအီၤလၢတဂီၤညါလၢတၢ်လဲၤတၢ်က့ၤ ဒုးပူၤဖျဲးစ့ၢ်ကီးတၢ်ကီတၢ်ခဲ တၢ်တီမ့ၢ်တၢ်စံးတဖၣ်ခဲလၢာ်ခဲဆ့ အဃိန့ၣ် က့ၤဒၣ်မုၢ်ခုၣ်ခုၣ် ဆိၣ်ဂ့ၤဒၣ်မၤစၢၤပက့ၤတဂီၤညါ ဟ့ၣ်ဘၣ်က့ၤစ့ၢ်ကီးလၢနီၢ်ကစၢ်ဒၣ်ဝဲ ထီဘိ နီၢ်ဒိးဆူၣ်အသးလၢ တၢ်မၤပူၤနီၢ်မၤယွၤတၢ် ဒီးမၤစ့ၢ်ကီးမၤစၢၤက့ၤပှၤဟံၣ်ဖိဃီဖိ တဘျီလၢဘၣ်ကီဘၣ်ခဲ တဘျီဘၣ်လဲၤထီၣ်လၢရူလၢစၢ် အဝဲဒၣ်မၤမူဒါလၢအဂ့ၤကတၢၢ်လီၤ. စံးဘျုးယွၤဘျုးဖှိၣ် ကစၢ်နကဆိၣ်ဂ့ၤ ဒီးမၤစၢၤဘၣ်က့ၤစ့ၢ်ကီးလၢတဂီၤညါ ဃုာ်ဒီးဒူၣ်ဖိထၢဖိ ဃုာ်ဒီးတၢ်အိၣ်မူခဲလၢာ်ခဲဆ့ ဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘါထုကဖၣ်တၢ်လၢဖိမုၣ်ကရၢလၢကီၢ် နီၢ်လဲၤမၤလိတၢ်လၢမဲာ်တီၣ်ထါ တၢ်မၤဟါတနံၤ လဲၤဝဲဒၣ်ဂ့ၤဂ့ၤဘၣ်ဘၣ်တုၤဝဲကိးဂၤဒဲး ဟဲဝဲဒၣ်အါဂီၢ်ဂီၢ်လၢစံးဘျုးယွၤဘျုးဖှိၣ် အဃိတဂီၤညါဘါထုကဖၣ်တၢ်လၢအဝဲစ့ၢ်ကီးကိးဂၤဒဲးလီၤ လၢတၢ်လဲၤတဘျီညါ ပဃ့လၢကစၢ်ယွၤနကအိၣ်ဒီးအီၤ ပဆှၢလၢတနံၤညါ အဝဲကမ့ၢ်မုၢ်နံၤလၢအမုာ်ကတၢၢ်လၢ အိၣ်ဒီးတၢ်မၤလိစ့ၢ်ကီးယွၤနကလုၢ်ကထါ အိၣ်ဒီးတၢ်ရဲၣ်တၢ်ကျဲၤတဖၣ် ဒီးဃ့လၢကစၢ်ယွၤနကဆိၣ်ဂ့ၤအီၤ ဃ့လၢယွၤနကအံးက့ၤကွၢ်က့ၤစ့ၢ်ကီးလၢတဂီၤညါ ဒ်သိးကမၤန့ၢ်ဘၣ်တၢ်ဂံၢ်တၢ်ဘါ တၢ်သူၣ်ခုသးခုလၢယွၤအပူၤ ဆိၣ်ဂ့ၤဒီးမၤစၢၤက့ၤလီၤဆီဒၣ်ပှၤလၢတူၢ်လိာ်တၢ်တဖၣ် လၢဒၢးခိၣ်လီၢ်ပူၤ ဒီးပနာ်စ့ၢ်ကီးသုလၢကစၢ်ယွၤနကဟ့ၣ်ဘၣ်ဘၣ်က့ၤကိးဂၤဒဲးတဂီၤညါန့ၣ် အိၣ်ဒီးမၤစၢၤဘၣ်က့ၤတက့ၢ်. တဂီၤညါစရၣ်ဖံဆံး အဝဲဒၣ်လိၣ်ဘၣ်တၢ်ထုကဖၣ်လၢဒူၣ်ဖိထၢဖိတၢ်မၤယွၤတၢ် အဃိန့ၣ်ဒီးတၢ်အိၣ်ဖှိၣ်ဖိတဖၣ် အိၣ်ဆူၣ်အိၣ်ချ့အိၣ်ဒီးဂံၢ်ဒီးဘါ အဃိန့ၣ်မ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးလၢတဂီၤညါအံၤ ဒီးဟ့ၣ်ဘၣ်ဘၣ်က့ၤစ့ၢ်ကီး မိၢ်ပၢ်ပုၢ်ဝဲၢ်ကိးဂၤဒဲး လၢတၢ်ဖံးတၢ်မၤ တၢ်အိၣ်တၢ်ဆိးတၢ်လီၢ်တၢ်ကျဲဒၣ်ဝဲ အဃိန့ၣ်ပၢ်ကစၢ်ယွၤဧၢ ဟဲလီၤဒီးဟ့ၣ်ဘၣ်ဘၣ်က့ၤလၢတဂီၤညါတက့ၢ်. တဂီၤညါမၤစၢၤဘၣ်က့ၤကၠီယါ လၢတၢ်လိၣ်ဘၣ်တၢ်ထုကဖၣ်စ့ၢ်ကီးလၢတၢ်အိၣ်မူလၢအကစၢ်အဂီၢ်ဒၣ်ဝဲ အဃိန့ၣ် လိၣ်ဘၣ်တၢ်ထုကဖၣ်လၢတၢ်အိၣ်မူ တနံၤလၢတနံၤ ဒီးလိၣ်ဘၣ်တၢ်ထုကဖၣ်လၢအဝဲကအိၣ်ဆူၣ်အိၣ်ချ့ အိၣ်ဒီးဂံၢ်ဒီးဘါလၢနီၢ်ခိနီၢ်ခီ ဒီးလၢသူၣ်လၢသးစ့ၢ်ကီးလီၤ. နီၢ်ကစၢ်ဝဲကအိၣ်ဒီးတၢ်စူၢ်တၢ်နာ် အိၣ်ဒီးတၢ်ဟ့ၣ်လၤကပီၤကစၢ်ယွၤလၢတၢ်အိၣ်မူဒၣ်ဝဲ ကစၢ်ယွၤဟဲလီၤဒီးတိစၢၤမၤစၢၤဒီးပၢဆှၢဟ့ၣ်ဘၣ်ဘၣ်က့ၤ ကၠီယါတၢ်အိၣ်မူဒၣ်ဝဲ ဟ့ၣ်ဘၣ်ဝဲဒၣ် အိၣ်ဒီးအမိၢ်လၢဒၢန့ၣ် ဘၣ်ဖံးဘၣ်မၤတၢ်စ့ၢ်ကီးလၢတၢ်လဲၤတၢ်က့ၤပူၤ ဒီးဘါထုကဖၣ်ဆိၣ်ဂ့ၤစ့ၢ်ကီးအပုၢ်မ့ၢ်ဂ့ၤ အမိၢ်မ့ၢ်ဂ့ၤ ကိးဂၤဒဲးလၢတဂီၤညါန့ၣ် အိၣ်ဒီးပၢဆှၢဟ့ၣ်ဘၣ်ဘၣ်က့ၤန့ၣ်လီၤ. ပစံးဘျုးယွၤလၢပကိးမး တဂီၤညါလၢတၢ်ခဲလၢာ်ခဲဆ့ပူၤလီၤ တဂီၤညါ ပဘါထုကဖၣ်တၢ်လၢ တၢ်အိၣ်ဖှိၣ်အဂီၢ် ဒီးလိၣ်ဘၣ်တၢ်ထုကဖၣ်လၢတၢ်အိၣ်ဖှိၣ် မၤစၢၤဘၣ်က့ၤတၢ်အိၣ်ဖှိၣ်ခိၣ်နၢ် စူၢ်က့ၤစးကွၢ်တၢ်အိၣ်ဖှိၣ်ဖိ ဒီးမၤစၢၤက့ၤစ့ၢ်ကီးတၢ်အိၣ်ဖှိၣ် ပအိၣ်မူဘၣ်ဒါတဖၣ်လၢတၢ်အိၣ်ဖှိၣ်တၢ်ဖံးတၢ်မၤ ဖိမုၣ်ကရၢကျဲစၢးကရၢ ဖိသၣ်ဘှံးတၢ်မၤလိ ဒီးပဆၢထံၣ်ဘၣ်တၢ်အိၣ်ဖှိၣ်တၢ်ဒိၣ်ထီၣ်လဲၢ်ထီၣ်မူထီၣ်ဂဲၤထီၣ်ရုၢ်ရုၢ် အဃိန့ၣ် ပလိၣ်ဘၣ်လၢကစၢ်နကဆိၣ်ဂ့ၤဘၣ်က့ၤ တၢ်အိၣ်ဖှိၣ်ဖိကိးဒူၣ်ကိးထၢဒဲးစ့ၢ်ကီး တဂီၤညါ ပဘါထုကဖၣ်တၢ်လၢအဂီၢ် ကစၢ်နကဆိၣ်ဂ့ၤဘၣ်က့ၤတၢ်အိၣ်ဖှိၣ်ဖိကိးဂၤဒဲး ဒ်သိးကအိၣ်ဆူၣ်အိၣ်ချ့အိၣ်ဒီးဂံၢ်ဒီးဘါ ပၢဆှၢဘၣ်က့ၤတက့ၢ်. ဒီးလၢပဝဲဒၣ်ပဒီပုၢ်ဝဲၢ်အကျါတနံၤအံၤ ပှၤအါဂၤစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ထုကဖၣ်ဒီးလၢပံမိၢ်ပံပၢ်အဂီၢ်, ပံမိၢ်ပံပၢ်န့ၣ် အဝဲ မၤတပီကဲမၤဟးနံၤလၢကစရၣ်, အဝဲတဂၤန့ၣ်ခီလ့မိၢ်ဆါ, အဝဲတဂၤန့ၣ် အစူၢ်န့ၣ် အတမ့ၢ်အဖိစိၤတံၤဆှၢက့ၤ တဲဒၣ်တၢ်ကူဖးယံာ်လံ, ပိာ်အစ့းအဃိန့ၣ်ဒီး ဘၣ်ထုကဖၣ်ဒီးတၢ်ဂီၤလၢကစၢ်ယ့ၣ်ၡူးခရံာ်မံၤ, မ်ယွၤနကပလၢၢ်ဘၣ်နစိနကမီၤ မ်တၢ်ဂံၢ်စၢ်ဘါစၢ်စ့ၢ်တဖၣ်န့ၣ် ဃုဘူးက့ၤဘျါက့ၤ, ဆိဒီးမၤစၢၤဘၣ်က့ၤ မၤဆါခီပလဲၤဟးအိၣ်ဖးတံၢ် ဘံၣ်ဘ့ပၢ်, တဲဒၣ်တၢ်တနံၤအသးတအိၣ်ဆူၣ်ချ့တဂ့ၤဘၣ်, အဃိန့ၣ်စးပှၢ်လံ, အဃိန့ၣ်ဘၣ်ထုကဖၣ်စ့ၢ်ကီးတၢ်လၢအဂီၢ်, ဘၣ်ထုကဖၣ်လၢဖးတံၢ်ဘ့ပၢ်အဂီၢ် ဒီးဖးတံၢ်မုၢ်ဆံးပၢ်အဂီၢ်, လၢတၢ်ဂံၢ်စၢ်ဘါစၢ်, ကစၢ်နကဆိၣ်ဂ့ၤဒီးမၤစၢၤ ဒီးပဆိၣ်ဂ့ၤဘၣ်ဘၣ်က့ၤလၢစးပှၢ်ကတီၢ်ဒၣ်ဝဲန့ၣ်, ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ဒီးယဘၣ်ထုကဖၣ်လၢဒီပုၢ်ဝဲၢ်ဒူၣ်ဖိထၢဖိကိးဒူၣ်ကိးတဒဲးလၢလီၢ်ကျဲဒၣ်ဝဲတၢ်ဖံးတၢ်မၤ, တၢ်အိၣ်တၢ်ဆိး, ဃ့ဘၣ်ထုကဖၣ်လၢယွၤနကဆိၣ်ဂ့ၤဘၣ်က့ၤ ဒ်သိးဒီး ကဘၣ်ဘျုးဘၣ်ဖှိၣ်လၢကစၢ်ယွၤ အိၣ်ဒီးမၤစၢၤက့ၤ မၤစၢၤဘၣ်က့ၤ စူဖါရၣ် ဒူၣ်ဖိထၢဖိစ့ၢ်ကီး လိၣ်ဘၣ်ဒူၣ်ဖိထၢဖိလၢ အိၣ်ဘူးဒီးကစၢ်ယွၤ, လိၣ်ဘၣ်ဒူၣ်ဖိထၢဖိလၢကဲဘူးဒီးကစၢ်ယွၤထီဘိ, အဃိန့ၣ်လိၣ်ဘၣ်ထုကဖၣ်လၢဟံၣ်ပူၤဃီပူၤ ကအဂံၢ်ဘါကအိၣ်လၢသူၣ်လၢသး, ဒီးနီၢ်ခိနီၢ်ခီကိးကပၤဒဲး ဆိၣ်ဂ့ၤဘၣ်က့ၤ ပူၤမူဖိခွါတဂၤလၢလီၢ်ကျဲဒၣ်ဝဲန့ၣ်, ပၢဆှၢဟံးဘၣ်ဘၣ်က့ၤန့ၣ်တက့ၢ်. တဂီၤညါစံးဘျုးယွၤဘျုးဖှိၣ်လီၤ. ကစၢ်နအိၣ်ဒီးပှၤ ဆိၣ်ဂ့ၤဘၣ်က့ၤ ပထံလီၢ်ကီၢ်ပူၤ တၢ်အိၣ်သးတနံၤညါဒီး ဃ့ဘါထုကဖၣ်လၢကစၢ်ယွၤနကဆိၣ်ဂ့ၤက့ၤ ထံလီၢ်ကီၢ်ပူၤ ဒ်သိးဒီးတၢ်ကမၢကပၢ တၢ်ဃုထၢခိၣ်နၢ်ဝံၤလံ, ဒီးအဝဲကန့ၢ်ဘၣ်က့ၤ ခိၣ်နၢ်တဖၣ်လၢကမၤတၢ်လၢထံကီၢ်အဂီၢ်အဃိန့ၣ် ဘါထုကဖၣ်တၢ် ဘါထုကဖၣ်လၢကီၢ်ခိၣ်ဒီဖျၢၣ်အဂီၢ် တမိၣ်ထံသးလၢကီၢ်ခိၣ်အိၣ်ဒီးတၢ်အဲၣ်တၢ်ကွံ ကီၢ်ခိၣ်ဒီတဘ့ၣ်ညါ အိၣ်ဒီးတၢ်စုတၢ်ကျဲၤလၢက့ၤခဲန့ၣ် ပကွၢ်လၢအမဲရကၤ ဒီး Iran န့ၣ်ဒီး ကီမၤနံၤဖးလီၤလၢကကၠီအိၣ်လၢသးခီၣ်ထံးလီၤ. အဃိန့ၣ်ဒီးကီၢ်ကၠီၣ်တဲၣ်အဆၢ လၢကပူၤဆါက့ၤ ဒီးကဲတၢ်ကီတၢ်ခဲ အဃိန့ၣ် ဘါထုကဖၣ်လၢထံလီၢ်ကီၢ်ပူၤလၢဟီၣ်ခိၣ်ဒီဖျၢၣ်ညါ တၢ်ကမၢကပၢအိၣ်ထီၣ်အဂီၢ်န့ၣ် ပၢ်ကစၢ်ယွၤဟဲလီၤဒီးတိစၢၤမၤစၢၤဒီးပၢဆှၢဘၣ်က့ၤန့ၣ်လီၤ. တဂီၤညါထါဝံၤ အဝဲလိၣ်ဘၣ်တၢ်ထုကဖၣ်လၢ အမဲာ်ချံဆါ လၢတဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ကစၢ်ယွၤနကပလၢၢ်ဘၣ်အီၤတဂီၤညါလၢနစိနကမီၤ မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်စ့ၢ်တဖၣ်န့ၣ် ကဘူးက့ၤဘျါက့ၤဝဲဒၣ် ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ် ပၢ်စီၤပီယွၤ ဟဲလီၤဒီးပၢက့ၤကွၢ်က့ၤဒီးတိစၢၤမၤစၢၤဘၣ်က့ၤန့ၣ်တက့ၢ်. ပစံးဘျုးက့ၤနၤလီၤ တဂီၤညါပာ်လီၤက့ၤဒီးပတၢ်အိၣ်မူတနံၤညါလၢစုပူၤလီၤ တၢ်လဲၤတၢ်က့ၤ တၢ်ဖံးတၢ်မၤတဂၤလၢပလီၢ်ပကျဲဒၣ်ဝဲ ယွၤနကဆှၢပှၤ လၢပတၢ်အိၣ်မူအပူၤန့ၣ်လီၤ. တဘျီဃီစ့ၢ်ကီး ဒီးကစၢ်ယွၤနကကတဲာ်ကတီၤတၢ်ဆိၣ်ဂ့ၤလၢဒီပုၢ်ဝဲၢ်ကိးဂၤဒဲးအဂီၢ်လၢတၢ်ဖံးတၢ်မၤ ဒီးပမုၣ်ခွါဖိလံၤဆံးဆံးတဖၣ်လၢတၢ်ဖံးလိၣ်မၤလိာ်အပူၤ ကစၢ်ယွၤနကဆိၣ်ဂ့ၤဖိလံၤကိးဂၤဒဲးလၢတၢ်ဖံးလိၣ်မၤလိာ်အပူၤ ကအိၣ်ဒီးကူၣ်နဃံသးလၢအဖး တိစၢၤမၤစၢၤဒီးပၢဆှၢဘၣ်ဘၣ်က့ၤန့ၣ်တက့ၢ်. ပစံးဘျုးက့ၤနၤလီၤ လၢတၢ်ကိးမံၤဒဲးအပူၤ ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤဘူၣ်ပသး, အၤမ့ၣ်. အၤမ့ၣ်. စံးဘျုးယွၤဘျုးဖှိၣ်နီၤ စံးဒီးဝဲကိးဂၤဒဲးတဂီၤညါလၢ မၤန့ၢ်ဘၣ်တၢ်ဆၢကတီၢ်ဂ့ၤ လၢဘူၣ်သကိးဘါသကိးယွၤတဂီၤညါ, မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါနီၤ လဲၤတၢ်မုာ်မုာ်က့ၤမုာ်မုာ်အဂံၢ်ဘှံး လၢကီၢ်န့ၣ် စးပနီၣ်ကဲထီၣ်ဘါယွၤတဂ့ၤနီၤ ကဲထီၣ်ဘူၣ်တၢ်ဘါတၢ်, မ်ယွၤကဆိၣ်ဂ့ၤပှၤကိးဒံကိးနီၢ်ဂၤဒဲးန့ၣ်လီၤ. Bye.